ဟါလၢအဂ့ၤ ဒီပုၢ်ဒီဝဲၢ်တဘျီကဒီးနီၤ, အဝဲတနံၤညါယအိၣ်ဒီးတၢ်ကစီၣ်လီၤတိၢ်လီၤဆီန့ၣ် အဝဲခံခါ, တၢတခါန့ၣ် တၢ်ကစီၣ်အခိၣ်တီန့ၣ် တဲညီလိၤလိၤမ့ၢ်နီၤ, တဲဝဲဒၣ်လၢ ဃ့နံၤအမါန့ၣ် တဲဝဲဒၣ် တဝီန့ၣ်တယၢၤဒံးဘၣ် တဲဝဲဒၣ် ဃ့ဝဲဒၣ်ခံဝီ, ဘၣ်ဆၣ်နာ်က့အမါန့ၣ် တဟ့ၣ်အီၤခွဲးဘၣ်. အဃိသတးဒီး တဲဝဲဒၣ်အဆိကမိၣ်တၢ်အါဝံၤဘျီန့ၣ် အဝဲလဲၤကၢသံလီၤကွံာ်ဝဲဒၣ်အကိာ်န့ၣ်လီၤ. အဝဲအံၤန့ၣ်မ့ၢ်တၢ်ကစီၣ်လၢအလီၤတိၢ်လီၤဆီတၢတခါနီၤ လၢယအဲၣ်ဒိးဟဲဒုးသ့ၣ်ညါပၠးဒီပုၢ်ဒီဝဲၢ်, တဲဝဲဒၣ်ပှၤဝဲအံၤန့ၣ် မ့ၢ်ဒၣ်ပှၤကီၢ်ပယီၤဖိလီၤ. အဂ့ၢ်အကျိၤန့ၣ်မ့ၢ်ဝဲဒၣ်လၢ တဲဝဲဒၣ် အဝဲဃ့နံၤအမါန့ၣ်သုန့ၣ် အမါဒီးဟ့ၣ်အီၤကစီဒီ တၢ်မ့ၢ်တၢ်ဟ့ၣ်အီၤတဝီလီၤ. ဒီးအဝဲဃ့ဝဲဒၣ်ခံဝီတဝီ အမါန့ၣ်တဟ့ၣ်အီၤဘၣ်. အဃိသတးအဝဲဒၣ်ဆိကမိၣ်တၢ်အါ, ဆိကမိၣ်တၢ်အါဘျီန့ၣ် ဝံၤဘျီန့ၣ် လဲၤကၢသံလီၤကွံာ်အကိာ်န့ၣ်လီၤ. တၢ်ကစီၣ်ပာ်ဖျါတဲဝဲဒၣ်လၢဖဲလါထီၣ် 31 သီ လါလၢာ်ဖဲအပူၤကွံာ်နီၤ, 31 သီ 2018 န့ၣ် အဝဲပၢၤကီၢ်လၢ อำเภอสองพี่น้อง จังหวัดสุพรรณบุรี အဝဲဒၣ်ဒိးန့ၢ်ဘၣ်ဝဲဒၣ်တၢ်ကစီၣ်လၢတဲဝဲဒၣ်ထံၣ်ပှၤကၢသံလီၤပှၤကိာ်တဂၤ လၢအဝဲဒၣ်နိၣ်ဖးဒိၣ်တဖျၢၣ်န့ၣ်အကပၤ တဲဝဲဒၣ် အဃိသတးဒီးပၢၤကီၢ်သ့ၣ်တဖၣ်န့ၣ် လဲၤကွၢ်ဝဲဒၣ်န့ၣ်လီၤ. ဒီးထံၣ်ဝဲဒၣ်ပှၤလၢအသံတဂၤန့ၣ် အမံၤဝဲဒၣ်လၢယံၣ်, အသးအိၣ်အနံၣ် 40 မုၢ် ပှၤကီၢ်ပယီၤဖိ, ဒီးလီၤကစဲးမးဝဲဒၣ်လၢသ့ၣ်တခိၣ် ကိးဝဲဒၣ်လၢသ့ၣ်တကူ အလိၤ ပ့လ့ပ့လ့ကလးန့ၣ်လီၤ. လီၤကစဲးပ့လ့ပ့လ့နီၤ, ဒီးအကိာ်ဘိလီၤဒီးတၢ်ပှၤကၢလီၤကိာ်န့ၣ်လိၣ်တဲဧါ, အကိာ်ဘိန့ၣ် တဲဒၣ်ထီၣ်လုာ်ထီၣ်လါမးန့ၣ်လီၤ. ဒီးနကၢလီၤကိာ်ဒီးထီၣ်လါလၢနခီၣ်ဒ့ကိာ်ဒီးကနၣ်ဘူၣ်ဧါ. အဃိသတးဒီးန့ၣ် ဒီးမ့မ့ၢ်လၢအဝဲဒၣ်ပှၤမၤကွၢ်ဝဲဒၣ်လၢအလိၤအယီဃီန့ၣ် တၢ်ပူၤလီၢ်ပူၤကျဲမနုၤမတၤတအိၣ်ဘၣ်န့ၣ်လီၤ. ဒီးပၢၤကီၢ်တယာ်ဝဲဒၣ်သံန့ၣ် ကန့ၢ်ဝဲဒၣ် 4 နၣ်ရံၣ်တုၤလၢ 6 နၣ်ရံၣ်လံ. အဃိသတးဒီးအကၠိၣ်န့ၣ် ဘၣ်တၢ်လဲၤဆှၢဝဲဒၣ်လၢတၢ်ဆါဟံၣ်, ဒီးဘၣ်တၢ်လဲၤမၤကွၢ်က့ၤဝဲဒၣ်လီၤတံၢ်လီၤဆဲးတဘျီကဒီးန့ၣ်လီၤ. ဒီးတဲဝဲဒၣ် အသကိးအမံၤလၢစ့န့ၣ် မ့ၢ်ပှၤကီၢ်ပယီၤဒ်သိးသိးလီၤ. တဲဝဲဒၣ်ဒ်အံၤ, တဲဝဲဒၣ်ပှၤလၢအသံန့ၣ် တဂၤန့ၣ် မ့ၢ်ဝဲဒၣ် တၢ်ပိာ်မုၣ်တဂၤအမံၤလၢမၢၣ်အံၤ, အသးအိၣ် 35 နံၣ်န့ၣ်အဝၤ, ပှၤသ့ၣ်တဖၣ်န့ၣ်ဒီး မ့ၢ်ဒၣ်ပှၤဖံးအီၣ်မၤအီၣ်တၢ်လီၤ. ဟးဆီၣ်လ့ၣ်ဆှၢတၢ်ဖိတၢ်လံၤလၢ ပှၤဆါတၢ်အလီၢ် ပှၤဆါတၢ်ဒိးတၢ်လၣ်အလီၢ် လၢ อำเภอสองพี่น้อง အဟီၣ်ကဝီၤအပူၤန့ၣ်, ဒီးလဲၤမၤတၢ်ဝံၤဟဲက့ၤန့ၣ်ဒီး တဲဝဲဒၣ်ဟဲက့ၤအိၣ်ဘှံးအိၣ်သါ, ဟဲက့ၤအိၣ်ဘှံးအိၣ်သါဒီးမၤဝၤခံဂၤန့ၣ် အဝၤန့ၣ်ဒီး အဝဲဃ့ဝဲဒၣ်အမါန့ၣ်, ဃ့ဝဲဒၣ်အမါဘျီဒီး အမါဒီး okay တၢ်အၢၣ်လီၤတၢ်ဒီမါဝၤန့ၣ်နီၤ, အမါဒုးဟ့ၣ်အီၤတထံၣ်, ဟ့ၣ်အီၤတထံၣ်ဝံၤဘျီဒီး တကၠိၢ်ဖိပိာ်ခွါတဂၤန့ၣ် တၢ်ဘၣ်အီၤတဘၣ်ဂီၢ်တဝါဒံးဘၣ်, တဘၣ်ဂီၢ်တဝါဒံးဘၣ်ဘျီ အဝဲဃ့ဝဲဒၣ်ခံဝီန့ၣ်ဧါ, တဲဝဲဒၣ် ခံဝီန့ၣ်ဧါ, တၢ်ခံဝီဘျီအမါတအဲၣ်လၢၤ, အမါတဲဝဲဒၣ်လၢ အ့ မၤတကဲလၢၤဘၣ် တဲဝဲ, ဂံၢ်ဘါလၢာ်လံ ခဲဂီၤန့ၣ် လဲၤမၤတၢ်တကဲလၢၤဘၣ်. အဃိသတးဒီးအဝၤန့ၣ်ဒီး တဲဝဲဒၣ်ဟးထီၣ်ဝဲဒၣ်လၢဟံၣ်ချၢန့ၣ်ဒီး လဲၤတဲပၠးဝဲဒၣ် အမိၢ်ကီၢ်အသကိးတဂၤန့ၣ်နီၤ, နၢ်စ့န့ၣ် လဲၤတဲပၠးဝဲဒၣ်နၢ်စ့န့ၣ်, အဃိသတးဒီး တဲဝဲဒၣ်ဘၣ်ယိၣ်ဝဲဒၣ်မ့ၢ် အမါန့ၣ် တဒုးမၤအီၤဘၣ်အဃိသတးဒီးန့ၣ် မ့ၢ်အမါန့ၣ်အိၣ်ဒီးပိာ်ခွါလၢအဂၤဖးခီဧါ တဲဝဲဒၣ်ဒ်န့ၣ်မး, မ့ၢ်ဘျီဒီး အဝဲဒၣ်ပှၤသံန့ၣ်ဒီး ဟးထီၣ်ဝဲဒၣ်လၢဟံၣ်ပူၤဒီး လီၤမၢ်ကွံာ်ဝဲဒၣ်, ဒီးပှၤလဲၤထံၣ်က့ၤဝဲဒၣ်တဘျီဒီး ထံၣ်က့ၤဝဲဒၣ်လၢအကၠိၣ်န့ၣ်လီၤ. အဝဲအံၤန့ၣ် မ့ၢ်တၢ်ဂ့ၢ်တၢ်ကျိၤလၢ ဒူၣ်ဖိထၢဖိတၢ်ဂ့ၢ်တၢ်ကျိၤ, တဘျီတဘျဲဒံး ခံဘျီမါတဟ့ၣ်, မါတဟ့ၣ်အဃိဆိကမိၣ်တၢ်အါ, ဒီးလဲၤကၢၣ်သံလီၤကွံာ်အကိာ်န့ၣ်လီၤ. အဝဲန့ၣ်ဘၣ်ဃးဒီး တၢ်ဂ့ၢ်တၢ်ကျိၤလၢအကဲထီၣ်သးလၢ สองพี่น้อง จังหวัดสุพรรณบุรี ဒီးတၢ်ကစီၣ်လီၤတိၢ်လီၤဆီခံခါတခါကဒီးန့ၣ် တဲဝဲဒၣ် ပၢၤကီၢ်လၢ อำเภอสันกำแพง จังหวัดเชียงใหม่ အဝဲဒၣ်လဲၤဖီၣ်ဝဲဒၣ်ပှၤအိၣ်တဂၤ တဲဝဲဒၣ် ပှၤဝဲအံၤန့ၣ် ဘၣ်တၢ်တၢၣ်အီၤ လၢကိးဝဲဒၣ် watchdog အကရၢ watchdog အကရၢ အတၢ်ကမၣ်န့ၣ် တဲဝဲဒၣ်မ့ၢ်လၢပှၤဝဲအံၤန့ၣ် မ့ၢ်ပှၤလၢအအိၣ်ဒီးတၢ်သကဲးပဝးလၢအလီၤတိၢ်လီၤဆီတလီၤဂာ်ဒီးပှၤကူပှၤကညီ တလီၤဂာ်ဒီးပိာ်ခွါနၤယၤပှၤလၢကဲဆိးဘၣ် တဲဝဲဒၣ် အတၢ်ကမၣ်န့ၣ် မ့ၢ်ဝဲဒၣ်ပှၤတဂၤန့ၣ် အန့ၣ်ထွံၣ်အခံန့ၣ်လီၤ. သုကနၣ်တကမၣ်ဘၣ်နီၤ, အတၢ်ကမၣ်န့ၣ် မ့ၢ်တၢ်ကမၣ်လၢအန့ၣ်ထွံၣ်အခံန့ၣ်လီၤ တဲဝဲဒၣ်. ဖဲလါလၢမဟါတဘ့ၣ်လံက့ၤ အသီ 30, အသီ 30, 2018 န့ၣ် အဝဲဒၣ် watchdog အကရူၢ် ပှၤလၢအအဲၣ်ထွံၣ်သ့ၣ်တဖၣ်န့ၣ် မ့ၢ်တဲလိၤလိၤ, ပှၤလၢအအဲၣ်ထွံၣ်သ့ၣ်တဖၣ်အကရူၢ်န့ၣ် ဆှၢဝဲဒၣ် video န့ၣ်ဘျီဒီးလဲၤဒုးကွၢ်ဝဲဒၣ်ပၢၤကီၢ်လၢစးကဖဲလၢဝ့ၢ်ကံၢ်မဲန့ၣ် တဲဝဲဒၣ်လၢတၢ်ပိာ်ခွါတဂၤအံၤန့ၣ် အအိၣ်ဒီးတၢ်သကဲးပဝးလၢအတလိၤတဘျၢ လၢထွံၣ်သ့ၣ်တဖၣ်န့ၣ်အဖီခိၣ်ဘၣ် တဲဝဲဒၣ်. အဃိသတးဒီးထွံၣ်မ့ၢ်အိၣ်ဘူးဒီးန့ၣ် အါတက့ၢ်ထွံၣ်န့ၣ် ဘၣ်ဒိကိးဒုလီၤ ပှၤတဂၤ ပှၤတဂၤလၢပှၤတဂၤအံၤန့ၣ် အတၢ်သကဲးပဝးအဃိသတးဒီးန့ၣ် ဒီးပှၤသ့ၣ်တဖၣ်န့ၣ် တဲဝဲဒၣ် ပှၤလၢအသဘီကးတၢ်ကကါအံၤတဂၤ ပှၤလၢပှၤလဲၤဖီၣ်အီၤတဂၤန့ၣ်မး အဝဲဒၣ်အိၣ်ဒီးအကရူၢ်တခါလၢအဝဲအိးထီၣ်ဝဲဒၣ်လၢ line အပူၤန့ၣ် ထဲပှၤကညီလၢအသဘီကးတၢ်ဒ်အံၤလီၤ. အကွၢ်မုာ် တၢ်ဝဲတၢ် video လၢပှၤနံးထွံၣ်ခံအဂီၤန့ၣ်လီၤ မ့ၢ်တဲလိၤလိၤန့ၣ် တၢ်အဃိသတးဒီးန့ၣ်ဒီး အဝဲဒၣ်အိးထီၣ်ဝဲဒၣ် member န့ၣ် ပှၤလၢမ့ၢ်ကကဲ member န့ၣ် ထၢဝဲဒၣ်တဂၤန့ၣ်ခံပီၢ် မ့ၢ်ဝံၤဘျီန့ၣ်ဒီး အဝဲဒၣ်ဒိပၠးဝဲဒၣ် video လၢအနံးထွံၣ်အခံခါ အတၢ်တခါန့ၣ် မ့ၢ်တၢ်လဲၤလီၤသူၣ်လီၤသးဘၣ်ကၠီကလဲၣ်သ့ၣ်ညါဘၣ် မ့မ့ၢ်ယဲဒၣ်တၢ် တမ့ၢ်ဝဲနတၢ်ဂ့ၤဘၣ်ဃး အဃိသတးဒီးန့ၣ် ပှၤ watchdog အကရူၢ်န့ၣ်ဒီး လဲၤပာ်ဖှိၣ်ဝဲဒၣ်တၢ်အုၣ်သးသ့ၣ်တဖၣ်အ หลักฐาน န့ၣ်မ့ၢ်နီၤ ယိၤတဲဝဲဒၣ် တၢ်အုၣ်သးသ့ၣ်တဖၣ်န့ၣ် လဲၤပၠးဝဲဒၣ်လၢပၢၤကီၢ်လၢ สันกำแพง လၢဝ့ၢ်ကံၢ်မဲ ဒ်သိးဒီး ကဖီၣ်ပှၤတဂၤအံၤန့ၣ်လီၤ တဲဝဲ ပှၤတၢ်အံၤတၢ်ဖးနးတချုးညါ တဲတဲကညီလၢအဂ့ၢ်ကျိၤတသ့လၢၤဘၣ် ဒီးအတၢ်ကမၣ်န့ၣ်အိၣ်စ့ၢ်ကီးဝဲဒၣ်နီၤ ယိၤကိးဝဲဒၣ်လၢ พรบทารุณกรรม พรบป้องกันการทารุณกรรมและจัดสวัสดิภาพสัตว์ 1557 နံၣ် တၢ်ကမၣ်န့ၣ် ခီပညီပှၤဝဲန့ၣ် အတၢ်ကမၣ်မ့ၢ်အိၣ်သပှၢ်ကတၢၢ် ပှၤမ့ၢ်ဃုသ့ၣ်ညါဝဲဒၣ်လီၤတံၢ်လီၤဆဲးန့ၣ် ပှၤဝဲန့ၣ်ကဘၣ်လီၤလၢကုၢ်ပူၤ 2 နံၣ် ဒီးမ့တမ့ၢ်ဘၣ်ဃီန့ၣ် ကဘၣ်တၢ်အီၣ်လီၤလၢစ့ယိၤန့ၣ် 400,000 န့ၣ်လီၤ. မ့တမ့ၢ်ဘၣ်ဃီန့ၣ် အတၢ်ကမၣ်မ့ၢ်တီၢ်သပှၢ်ကတၢၢ်န့ၣ် ကဘၣ်အိၣ်လၢကုၢ်ပူၤ 2 နံၣ် ဒီးပှၤကအီၣ်လီၤပၠးအီၤဒံး 400,000 န့ၣ်လီၤ. တၢ်လီၤလၢကုၢ်ပူၤအဂ့ၢ်အကျိၤမ့ၢ်တဲ လၢလီၤတိၢ်လီၤဆီဒီးပကတဲတမံၤနီၤ တၢ်လၢနံးထွံၣ်ခံအတၢ်ကမၣ်ဘျီတၢ်အံၤမ့ၢ် ဟးကွၢ်က့ၤပှၤမဲာ်ပှၤသၣ်ဘၣ်ကဘူၣ်လၢတၢ်အံၤနီၤ ပှၤတဂၤဧၢ အဝဲအံၤန့ၣ်မ့ၢ်တၢ်ကစီၣ်လီၤတိၢ်လီၤဆီခံခါနီၤ တၢ်တခါန့ၣ် တထံၣ်တဘျဲးဒံး ခံထံၣ်မၤတဟ့ၣ်ဝံၤဘျီန့ၣ် ဆိကမိၣ်တၢ်အါလဲၤကၢၣ်သံလီၤက့ၤကီး ခံခါတခါန့ၣ် တၢ်ကမၣ်မ့ၢ်လၢနံးထွံၣ်ခံအတၢ်ကမၣ်န့ၣ်လီၤ. တနံၤညါအံၤ တၢ်ကစီၣ်လီၤတိၢ်လီၤဆီ တဲပၠးဒီပုၢ်ဒီဝဲၢ်သ့ၣ်တဖၣ်ထဲခံခါန့ၣ်လီၤ. တၢ်ဘျုးလီၤ.